နၤလၢအဂ့ၤ ဒီပုၢ်ဒီဝဲၢ်တံၤသကိးသ့ၣ်တဖၣ် ကိးဒံကိးဂၤ ဒီပုၢ်ဝဲၢ်တနၤညါအံၤ အိၣ်ဒံးဒီးတၢ်ကစီၣ်တခါနၤ ခါခါအံၤဒုးမုၢ်နၤယီၤလံ လၢယိၤကီၢ်န့ၣ် မုၢ်နၤခီ 11 နၣ်ရံၣ် 42 ပနံးလံ. ကဲ တၢ်ကစီၣ်န့ၣ်ဒီး ကဟံးန့ၢ်ကဒီးတၢ်ဂ့ၢ်တၢ်ကျိၤလၢပှၤအဝဲ Muslim လၢအအိၣ်လၢကပၤကီၢ်သ့ၣ်တဖၣ်အကစီၣ်တစဲးဖိ. တၢ်ဂ့ၢ်တၢ်ကျိၤတခါန့ၣ် ယလဲၤဟံးန့ၢ်ဝဲဒၣ်လၢပှၤ Facebook မံၤလၢ စဝံဖၣ်ကၠၣ်ပၣ်တဂၤ အဝဲကွဲးလီၤဝဲဒၣ်လၢအပူၤကွံာ်ပူၤနၣ်ရံၣ် 10 လံ တၢ်တနံၤညါအံၤလီၤ. အခိၣ်တီန့ၣ် တဲဝဲဒၣ်လၢ สภาอิหม่ามในญี่ปุ่นออกแถลงการณ์กรณีกระแสแอนตี้มุสลิม တဲဝဲဒၣ်လၢ imam လၢအအိၣ်ဝဲဒၣ်လၢကပၤကီၢ်သ့ၣ်တဖၣ်န့ၣ်ဒီး အသုဝဲပာ်ဖျါထီၣ်ဝဲဒၣ်တၢ်ဂ့ၢ်တၢ်ကျိၤ ခီဖျိလၢတဲဝဲဒၣ်ပှၤကပၤသ့ၣ်တဖၣ်န့ၣ် အဝဲ anti ထီဒါဝဲဒၣ် ပှၤ Muslim အဂ့ၢ်အကျိၤန့ၣ်လီၤ. တၢ်ကစီၣ်တခါန့ၣ်ဒီး ကွဲးဝဲဒၣ်ကကါအံၤ တဲဝဲဒၣ်လၢ imam လၢအကဲဝဲဒၣ်တၢ်ဘူၣ်တၢ်ဘါခိၣ်နၢ် လၢအအိၣ်လၢကပၤကီၢ်သ့ၣ်တဖၣ်န့ၣ် အသုဝဲဟဲထီၣ် ကတိၤဂ့ၢ်လိာ်ဝဲဒၣ်တၢ်ဂ့ၢ်တၢ်ကျိၤလၢပှၤထီဒါပှၤ Muslim လၢကပၤကီၢ်သ့ၣ်တဖၣ်န့ၣ် တဲဝဲဒၣ်လၢ Muslim သ့ၣ်တဖၣ်န့ၣ် တမၤပိာ်ထွဲ ပှၤကပၤဖိသ့ၣ်တဖၣ်ထံကီၢ်အတၢ်သိၣ်တၢ်သီဘၣ် အိၣ်မူတလီၤဂာ်ဒီးပှၤကပၤဖိသ့ၣ်တဖၣ်ဘၣ် အဃိသတးဒီးန့ၣ်ဒီး ဒုးကဲထီၣ်တၢ်သးတမုာ်ဘၣ်လၢပှၤကပၤဖိသ့ၣ်တဖၣ်အဂီၢ်, တဲဝဲဒၣ်တၢ်ကတိၤဒ်န့ၣ်သ့ၣ်တဖၣ်န့ၣ်ဒီး မ့ၢ်ဝဲဒၣ်တၢ်ဒုးကဲထီၣ်ဝဲဒၣ်တၢ်သူၣ်ဟ့သးဟ့ လၢပှၤ Muslim လၢအအိၣ်လၢကပၤကီၢ်သ့ၣ်တဖၣ်အဖီခိၣ်န့ၣ်လီၤ. ဝံၤဘျီတၢ်ကွဲးန့ၣ် အဝဲကွဲးဒၣ်ကကါ တဲဝဲဒၣ်ခါခါအံၤန့ၣ်ဒီး လၢကပၤကီၢ်န့ၣ် တၢ်သးတမုာ်ဘၣ် အိၣ်အါထီၣ်ဝဲဒၣ်လီၤဆီဒၣ်တၢ်ပှၤ Muslim လၢအအိၣ်လၢကပၤကီၢ်သ့ၣ်တဖၣ်န့ၣ် တ့ထီၣ်ဝဲဒၣ်အတၢ်ဘါလီၢ်လၢတဃ့ဝဲဒၣ်တၢ်ခွဲးတၢ်ယာ်ဘၣ်. အဃိသတးဒီးန့ၣ်ဒီး ပှၤဘၣ်မူဘၣ်ဒါန့ၣ် ဘၣ်ဟ့ၣ်လီၤတၢ်ကလုၢ်လၢ ဘၣ်ဃဲၣ်လီၤဘၣ်တရူးကွံာ် ဘၣ်မၤဟးဂီၤကွံာ် ဘၣ်မနုၤအဃိသတးလဲၣ် တဲဝဲဒၣ်တၢ်သူၣ်ထီၣ်တၢ်လီၢ်ကကါန့ၣ်လၢတဃ့တၢ်ခွဲးတၢ်ယာ်ဘၣ်န့ၣ် မ့ၢ်ဝဲဒၣ်တၢ်ကမၣ်ဝဲဒၣ် တၢ်ဆီလီၤဝ့သူၣ်လီၤဝ့အတၢ်ဘျၢတဲဝဲဒၣ် တခါဒံးတဲဝဲဒၣ်လၢပှၤသ့ၣ်တဖၣ်န့ၣ် ပှၤဘၣ်ဘျီဝဲ တိၢ်လၢကျဲမုၢ်ခိၣ် ဘၣ်တၢ်လၢကျဲမုၢ်ခိၣ် တိၢ်လၢ park လၢပှၤလဲၤဟးလိာ်ကွဲ ပှၤလဲၤအိၣ်ကသူကပျီၤလီၤ ဘၣ်တၢ်လၢ တၢ်လီၢ်ဒ်န့ၣ်သ့ၣ်တဖၣ်န့ၣ် အဃိသတးဒီးန့ၣ် တဲဝဲဒၣ်လၢ ထီဒါလိာ်သးဒီးပှၤကပၤတၢ်အိၣ်မူ ဘၣ်မနုၤဒ်လဲၣ် တဲဝဲဒၣ်လၢပှၤအိၣ်ပှၤကပၤဖိန့ၣ် အသုဝဲအိၣ်မူလၢ တၢ်သိၣ်တၢ်သီတၢ်ဘျၢ အ့အ့စ့စ့ လၢတမ့ၢ်တၢ်ကထြူးတၢ်ကထြီလၢမၤ လုၢ်သ့ၣ်ခါပတာ်ပှၤဂၤတၢ်ခွဲးတၢ်ယာ်ဘၣ်တဲဝဲဒၣ် အခီပညီန့ၣ် အဲၣ်ဒိးစံးဝဲဒၣ်လၢမ့ၢ်ဘၣ်ဘါတၢ်န့ၣ်ဒီး နဘၣ်ဘါလၢနကစၢ်တၢ်လီၢ်လီၤ. လၢတၢ်ဘူၣ်တၢ်ဘါလီၢ် မ့တမ့ၢ်ဃီဘါလၢနကစၢ်ဒၢးပူၤ တမ့ၢ်တိၢ်လၢကျဲမုၢ်ခိၣ် ဘါလၢကျဲမုၢ်ခိၣ် တိၢ်လၢ park အပူၤ ဘါလၢ park တၢ်သူၣ်လၢတၢ်အိၣ်ကသုၣ်အလီၢ်တမ့ၢ်ယဲဒၣ်ဘၣ်တဲဝဲဒၣ် ဝံၤဘျီန့ၣ်ဒီး တၢ်ကွဲးန့ၣ် အဝဲကွဲးကဒီးဝဲဒၣ် တဲဝဲဒၣ်ဒ်သိးဒီးပသ့ၣ်ညါအသိးလီၤ. တၢ်လၢပှၤကပၤဖိန့ၣ် အသုဝဲ ဟံးဃာ်တၢ်သိၣ်တၢ်သီတၢ်ဘျၢဃံးဃီၣ်ဒီၣ်ဒိၣ်မး အဃိသတးဒီးန့ၣ် တဲဝဲဒၣ်ဘၣ်ဃးဒီးတၢ်ကလုၢ်သီၣ်ဒိၣ်မ့ၢ်ဂ့ၤ, ဘၣ်ဃးဒီးတၢ်ဘျၢလၢတၢ်သူၣ်ထီၣ်ခူသူၣ်ထီၣ်ဝ့အတၢ်ဘျၢသ့ၣ်တဖၣ်မ့ၢ်ဂ့ၤ, အသုဝဲသူဝဲဒၣ်တၢ်စိတၢ်ကမီၤထဲသိးတုၤသိးလီၤ. အဃိသတးဒီးန့ၣ် တဲဝဲဒၣ်လၢ ပှၤကပၤဖိထီဒါပှၤ Muslim လၢကဘါတၢ်လၢ park အပူၤန့ၣ် တဲဝဲဒၣ်နကနၣ်အီၤမ့ၢ်ထံး အဝဲန့ၣ်တမ့ၢ်တၢ်ကွၢ်တလီၤတၢ်သးဟ့ပှၤ Muslim ဘၣ်. ဘၣ်မနုၤအဃိသတးလဲၣ် တၢ်တခါန့ၣ် ပှၤခရံာ်ဖိသနာ်က့မၤဝဲဒၣ်ကန့ၣ်တန့ၢ်ဘၣ်. ပှၤ Shinto ပှၤကပၤအတၢ်ဘါသနာ်က့ဂ့ၤ မၤဝဲဒၣ်လၢတၢ်ပျီပူၤကန့ၣ်တန့ၢ်က့ဘၣ်. တမ့ၢ်တြီဆဲးအဲးထဲပှၤ Muslim တမ့ၢ်ဘၣ် တဲဝဲဒၣ်. တြီတၢ်ဘူၣ်တၢ်ဘါကိးခါဒဲး, တြီကလုာ်ဒူၣ်ကိးဖုဒဲး လၢအတကနၣ်တၢ်သိၣ်တၢ်သီဘၣ်န့ၣ်လီၤ. တမ့ၢ်ထဲလၢပှၤထီဒါထဲကီၤလၤသူဘၣ် တဲဝဲဒၣ်ကကန့ၣ်. အဃိသတးဒီးန့ၣ်ဒီး ဘၣ်ဃးဒီးတၢ်ဂ့ၢ်တၢ်ကျိၤတခါအံၤန့ၣ်ဒီး အဝဲလၢ imam သနာ်က့ အသုဝဲအၢၣ်လီၤဝဲဒၣ်ပူၤထံၣ်ပူၤမီစ့ၢ်ကီး လၢတဲဝဲဒၣ်အသုဝဲသ့ၣ်တဖၣ်န့ၣ်ဒီး ဘၣ်ဘျီဘျီ ကမၤကမၣ်ဝဲဒၣ် တၢ်မုာ်တၢ်ခုၣ် ပှၤကပၤဖိအတၢ်အိၣ်မူ အတၢ်မုာ်တၢ်ခုၣ် အ့အ့စ့စ့သ့ၣ်တဖၣ်န့ၣ် သ့စ့ၢ်ကီးတဲဝဲဒၣ်. အဃိသတးဒီးန့ၣ်ဒီး တဲဝဲဒၣ်လၢ ก็แสดงว่าเรื่องนี้ไม่ได้เกิดจากอคติ แต่มาจากการไม่ปฏิบัติตามกฎระเบียบของประเทศที่ชาวมุสลิมอาศัยอยู่จริง แต่กลับไปโทษชาวญี่ปุ่นว่าเหยียดมุสลิม အဃိသတးဒီးန့ၣ်ဒီး တဲဝဲဒၣ်တုၤမ့ၢ်လၢနမ့ၢ်အၢၣ်လီၤလၢနမၤကမၣ်တၢ်သိၣ်တၢ်သီကကန့ၣ်ဘျီန့ၣ်ဒီး အဝဲန့ၣ်နဘၣ်သ့ၣ်ညါ တဲဝဲဒၣ်ပှၤကပာ်ဖိသ့ၣ်တဖၣ်တမ့ၢ်လၢ အသူၣ်က့ၣ်သးကါ ပှၤတၢ်ဘူၣ်တၢ်ဘါအဂုၤအဂၤသ့ၣ်တဖၣ်ဘၣ်. ဘၣ်ဆၣ်သနာ်က့ဒီး တၢ်ကမၣ်န့ၣ်အိၣ်လၢနသုလီၤ. အခီပညီနသုလဲၤအိၣ်လၢကပာ်ကီၢ် ဘၣ်ဆၣ်သနာ်က့ဒီး နသုတမၤပိာ်ထွဲထံကီၢ်ဝဲန့ၣ် အတၢ်သိၣ်တၢ်သီဘၣ်. အဃိသတးဒီးန့ၣ်ဒီး တုၤမ့ၢ်လၢသုတမၤပိာ်ထွဲဘၣ်ဘျီန့ၣ် ပှၤတဲဆါသု သုတဲကဒါက့ၤလၢပှၤကွၢ်သုတမုာ်ဘၣ်. အဝဲန့ၣ်တမ့ၢ်ဘၣ် တဲဝဲဒၣ်ကကန့ၣ်. အဃိသတးဒီးန့ၣ်ဒီး တခါဒ်အံၤ တဲဝဲဒၣ်လၢ ပြဿနာတစ်မျိုး နၤ တဲဝဲဒၣ်တၢ်လၢပှၤမူးစလ့ၣ်န့ၣ် အလဲၤအိၣ်လၢပှၤထံပှၤကီၢ်န့ၣ် အအိၣ်မူတလီၤဂာ်ဒ်သိးဒီးကီၢ်လၢအလဲၤအိၣ်ဝဲဒၣ်သ့ၣ်တဖၣ်န့ၣ် အပူၤအတၢ်ဘျၢဘၣ်. ခီပညီလဲၤအိၣ်လၢဒ့ၣ်ကျါဒီးတလီၤဂာ်ဒ့ၣ်ဘၣ်, လဲၤအိၣ်လၢညၣ်ကျါဒီးတမၤသးဒ်သိးဒီးညၣ်ဘၣ်, ကကန့ၣ်န့ၣ် အဃိသတးဒီးန့ၣ်ဒီး พยายามทำตัวเหมือนเหยื่อที่ถูกรังแก တဲဝဲဒၣ်အသုဝဲသ့ၣ်တဖၣ်န့ၣ် ခီဖျိလၢလဲၤအိၣ်မူလၢပှၤထံပှၤကီၢ်ဒီး တအိၣ်မူဒ်သိးဒီးပှၤဝဲပှၤဂၤအိၣ်မူဘၣ်အဃိသတးဒီးန့ၣ် မၤသးဒ်သိးဒီးအသုဝဲသ့ၣ်တဖၣ်ဘၣ်သးတဲဝဲဒၣ်လၢပှၤမၤနးအီၤ ပှၤတဟ့ၣ်အသုဝဲသ့ၣ်တဖၣ်တၢ်ခွဲးတၢ်ယာ်ဘၣ် တဲဝဲဒၣ်. အဃိသတးဒီးန့ၣ် တဲဝဲဒၣ် จึงได้มีกรณีการลงละหมาดกลางถนน การเรียกร้องให้ชาวมุสลิมสามารถฝังศพแทนการเผาเหมือนคนญี่ปุ่นทั่วไปได้ ลุกลามมาจนถึงสร้างมัสยิดโดยไม่ขออนุญาต โดยคิดว่าเรื่องศาสนสถานเป็นเรื่องละเอียดอ่อน အဃိသတးဒီးန့ၣ် တဲဝဲဒၣ်တုၤမ့ၢ်လၢပှၤသ့ၣ်တဖၣ်န့ၣ် အနီၣ်ဂံၢ်အါထီၣ်တစဲးဘျီန့ၣ် မၤသးဒ်သိးဒီးဃ့တၢ်လၢန့ၣ် ဃ့တၢ်လၢအံၤ, အဲၣ်ဒိးစံးဝဲဒၣ်လၢထံကီၢ် ကပာ်ထံကီၢ်န့ၣ် တနၢ်ပၢၢ်အသုဝဲသ့ၣ်တဖၣ်ဘၣ်, ဘၣ်ဃးဒီးတၢ်ဘါတၢ်လၢကျဲမုၢ်ခိၣ်မ့ၢ်ဂ့ၤ, ဘၣ်ဃးဒီးတၢ်ခူၣ်လီၤပှၤသံမ့ၢ်ဂ့ၤ, အပတီၢ်တုၤလၢတ့ထီၣ်တၢ်ဘူၣ်တၢ်ဘါလၢတဃ့တၢ်ခွဲးတၢ်ယာ်ဘၣ်, ဒီးဒွးဝဲဒၣ်တယာ်ဝဲဒၣ်နာ်ဝဲဒၣ်လၢတၢ်လၢတၢ်ဘူၣ်တၢ်ဘါအဂ့ၢ်အကျိၤန့ၣ်ဒီး ပှၤကပာ်ခိၣ်နၢ်သ့ၣ်တဖၣ်တၢ်ကနၢ်ပၢၢ်အီၤ ကကန့ၣ်မး, ကပာ်မၤအီၤတၢ်နီတမံၤက့ဘၣ်ပၠးလဲၣ်, ဘၣ်ဆၣ်သနာ်က့ဒီး တဲဝဲဒၣ်တၢ်လၢကပာ်န့ၣ်ကပာ်လီၤ, တန့ၢ်ဘၣ်န့ၣ်တန့ၢ်ဘၣ်လီၤ. အဃိသတးဒီးန့ၣ်ဒီး ပဒိၣ်ဟ့ၣ်လီၤတၢ်ကလုၢ်လၢကဘၣ်ဃိလီၤကွံာ်ဝဲဒၣ်တၢ်ဘူၣ်တၢ်ဘါသ့ၣ်တဖၣ်အလီၢ်, ခီဖျိလၢတၢ်ဂ့ၢ်တၢ်ကျိၤတခါန့ၣ်ဒီး ဘၣ်န့ၢ်ဝဲဒၣ်ပှၤကပာ်ဖိသ့ၣ်တဖၣ် အသူၣ်အသးအါမး, ပှၤကပာ်ဖိသ့ၣ်တဖၣ်န့ၣ် ပှၤသူၣ်ခုသးခုလၢအပဒိၣ်ဃံးဃီၣ်ဒိၣ်ဘၣ်ဃးဒီးတၢ်ဂ့ၢ်တၢ်ကျိၤသ့ၣ်တဖၣ်အံၤန့ၣ်လီၤ. အဝဲန့ၣ်နကနၣ်မ့ၢ်ထံထံန့ၣ် ဒ်သိးလၢပှၤကွဲးတၢ်တဂၤတဲတၢ်န့ၣ် အတၢ်ဘၣ်က့ၤ အတၢ်ဘၣ်က့ၤ အဝဲဆိကမိၣ်ဝဲဒၣ်အီၤ တၢ်ဘူၣ်တၢ်ဘါအဂ့ၢ်အကျိၤဒီး ကပာ်အခိၣ်အနၢ်ကနၢ်ပၢၢ်အီၤအသု နီၢ်ကီၢ်တန့ၢ်ဘၣ် တၢ်သိၣ်တၢ်သီန့ၣ် တၢ်သိၣ်တၢ်သီလီၤ တဲဝဲဒၣ်. ပှၤတဟ့ၣ်နၤခွဲးလၢနကဘၣ်စံၣ်လီၤလၢကျဲမုၢ်ခိၣ်ထုကဖၣ်သၣ်ကမီၤကိးပသူတၢ်ဘၣ် တန့ၢ်ဘၣ် တမ့ၢ်ထဲလၢကီၤလၤဘၣ် ပှၤခရံာ်ဖိနာ်က့မၤတန့ၢ်ဘၣ် အသုဝဲအတၢ်ဘၣ်ဒၣ်လဲာ် မၤတန့ၢ်စ့ၢ်ကီးဘၣ်. ဒီးအဝဲဟ့ၣ်ဝဲဒၣ်တၢ်ဒိတဲဝဲဒၣ်ပထံၣ်ဘၣ်လံ လၢယူရိးထံကီၢ် တဘျုးဘ့ၣ်ညါလၢပှၤမူးစလ့ၣ်သ့ၣ်တဖၣ်လဲၤအိၣ်ဝံၤဘျီန့ၣ်ဒီး တအိၣ်မူဒ်သိးဒီးပှၤထံကစၢ်ကီၢ်ကစၢ်ပှၤခူဖိဘှ့ၣ်ဖိဖဲန့ၣ် အိၣ်မူဝဲဒၣ်ဘၣ်. အဃိသတးဒီးလၢခံဘျီန့ၣ်ဒီး ပြဿနာထီၣ် လၢလီၢ်ကဝီၤ ပှၤအိၣ်လီၢ်လံၤဒီးပှၤလၢအလဲၤအိၣ်သီသ့ၣ်တဖၣ်န့ၣ်လီၤ. အခီပညီန့ၣ်ဒီး နလဲၤအိၣ်လၢပှၤအီၣ် spaghetti အကျါဒီး နဘၣ်အီၣ် spaghetti, ပှၤနလဲၤအိၣ်လၢပှၤအီၣ်မ့ၤလၢနီၣ်တၢၤ အေးအေးဆေးဆေး ပှၤဆွါထးခိၣ်အကျါဒီး နဘၣ်လဲၤအီၣ်အေးဆေး တမ့ၢ်လၢနအီၣ်ဒ်သိးနကစၢ်ကီၢ်ပြံပြံပြံကလါ, နအီၣ်ဃီကိးပသူဃီကိးပတီၤဃီ တမ့ၢ်ကန့ၣ်ဘၣ်. တန့ၢ်ဘၣ် ကကန့ၣ်မး အဃိသတးဒီးတဲဝဲတၢ်ကီတၢ်ခဲကဲထီၣ်အါမး, ပှၤသ့ၣ်တဖၣ်န့ၣ် လဲၤအိၣ်လၢယူရိးထံကီၢ်ဘျီန့ၣ် တလီၤဂာ်ဒ်သိးဒီးပှၤယူရိးဘၣ်. စိာ်မူစိာ်ဂဲၤဒၣ်အတၢ်သိၣ်တၢ်သီ အတၢ်ကူတၢ်ကၤ အတၢ်သကဲးပဝးလၢအကစၢ်ကီၢ်န့ၣ် လဲၤကၠီၤသူဝဲဒၣ်လၢယူရိး ကကန့ၣ်န့ၣ် တဘၣ်ပှၤသးက့ဘၣ် လၢန့ၣ်ပၤန့ၣ်. ဝံၤဘျီန့ၣ်ဒီး အဝဲကွဲးကဒီးဝဲဒၣ်ခါခါအံၤန့ၣ်ဒီး ပှၤမူးစလ့ၣ်န့ၣ် အိၣ်ဒၣ်အဂၤလွံၢ်ကလီၢ်ဘျဲၣ်ဘျဲၣ်လီၤ တဲဝဲလၢကပၤအကီၢ်ပူၤန့ၣ် ပြဿနာထီၣ်ထဲအံၤညါလံ တဲဝဲဒၣ်. နခိးကွၢ်ပၠးကွၢ်မုၢ်တနံၤမ့ၢ်အါထီၣ်န့ၣ်ဘျီန့ၣ် အပြဿနာကအါထီၣ်ဆံးအါလဲၣ်န့ၣ် နတလိၣ်တဲလၢၤတဂ့ၤ. ပှၤကွဲးတၢ်တဂၤန့ၣ် အဝဲတဲဝဲဒၣ်ကကန့ၣ်. အဃိသတးဒီးန့ၣ် တဲဝဲဒၣ် การอยู่ร่วมกันไม่ได้เกิดจากการที่ฝ่ายหนึ่งเรียกร้องความเข้าใจหรือความสงสาร ขณะที่ตัวเองเพิกเฉยต่อกฎระเบียบ တၢ်လၢတၢ်အိၣ်တပူၤဃီဒီးပှၤဂၤန့ၣ် တမ့ၢ်လၢနလဲၤတုၤဘျီဒီး ယဘၣ်ဃ့ထီၣ်တၢ်ကါအံၤကါနုာ် ပှၤကဘၣ်နၢ်ပၢၢ်ယၤ မဒုမတၤ ကကန့ၣ်တမ့ၢ်ဘၣ်. တၢ်လၢနဘၣ်ကွၢ်လီၤန့ၣ် နဘၣ်ကွၢ်လီၤဆိလၢနကစၢ်သး နလဲၤအိၣ်ကီၢ်ဝဲအံၤန့ၣ် ကီၢ်ဝဲအံၤန့ၣ် အတၢ်သိၣ်တၢ်သီကလဲၣ်, လူၤပိာ်မၤထွဲဆိလၢကီၢ်တဘ့ၣ်န့ၣ် အတၢ်သိၣ်တၢ်သီ, တမ့ၢ်လၢဟ့ၣ်တၢ်ဘၣ်ယသးကါ ယဃ့ထီၣ်ကါအံၤတမ့ၢ်ဘၣ် တဲဝဲဒၣ်. အဃိသတးဒီးန့ၣ် အတၢ်ကွဲးန့ၣ်ဒီး တဲဝဲဒၣ်လၢ พนันก็ได้เลยว่า แถลงการณ์ของคณะอิหม่ามในญี่ปุ่นจะไม่ส่งผลกระทบใดๆ ต่อทัศนคติของชาวมุสลิม အဃိသတးဒီး အံၣ်မၣ် တၢ်ဘူၣ်တၢ်ဘါခိၣ်နၢ်လၢယပၤကီၢ်သ့ၣ်တဖၣ် မ့ၢ်ပာ်ဖျါထီၣ် မ့ၢ်အိၣ်ဒီးတၢ်ဆီၣ်လီၤသူၣ်ဆီၣ်လီၤသးထဲလဲၣ်ဘၣ်ဆၣ်သနာ်က့ မ့ၢ်ဃ့ကညးပှၤ မူစလ့ၣ်လၢအိၣ်လၢယပၤကီၢ်သ့ၣ်တဖၣ်ထဲလဲၣ်ဘၣ်ဆၣ်သနာ်က့ နၤသးတဲဝဲဒၣ် နလီၤဘူးဧါ နတၤတၢ်ဘူးဧါ တဲဝဲဒၣ် တနုာ်ပှၤသ့ၣ်တဖၣ်န့ၣ်နၢ်ပူၤဘၣ် အိၣ်မူဒံးဒၣ်တၢ်ဒ်သိးလၢညါလီၤ တဲဝဲ တၢ်ဆီတလဲတအိၣ်ဘၣ်. ပှၤသ့ၣ်တဖၣ်န့ၣ် လဲၤအိၣ်ဖဲလဲၣ်န့ၣ် ပှၤကဘၣ်နၢ်ပၢၢ်အီၤ ပှၤကဘၣ်သ့ၣ်ညါအီၤ ပှၤကဘၣ်မၤပိာ်ထွဲအခံလီၤ. တမ့ၢ်လဲၤအိၣ်လၢန့ၣ် ကမၤပိာ်ပှၤခံတမ့ၢ်ဘၣ် ပှၤကဘၣ်မၤပိာ်အခံ. အဃိသတးဒီးအဝဲန့ၣ် အတၢ်ကွဲးန့ၣ် ပာ်ဝဲဒၣ်ကတၢၢ်တုၤဖဲန့ၣ်န့ၣ်လီၤ. ဘၣ်တဘၣ်ဒ်တဲတဘၣ်ဘၣ် ယကနၣ်ဃီအတၢ်န့ၣ် အလိၣ်ဘၣ်ယနၢ်ဖိဒီး ယဘၣ်သးဒုးသ့ၣ်ညါတံၤဖိသကိးဖိက့ၤ. ထဲအံၤလီၤ တၢ်ဘျုး.